ဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ တၢ်ဘၣ်ယၤတမုာ်ဒိၣ်ဒိၣ်ဘၣ် ဘၣ်ဒီး အနဲအသ့ၣ်ညါဘၣ် အခီၣ်ထံးန့ၣ် တိဝဲမၤလၢအနဲ ညါပှၢ်ထီၣ်မ့ၢ်တၢ်ကီတၢ်ခဲအိၣ်ကိးမံၤဒဲးလီၤ ဒီပုၢ်ဝဲၢ်သ့ၣ်နီၤ. အဝဲဒၣ်ယအဲၣ်ဒိးပာ်ဖျါထီၣ်ဂုာ်မီၢ်တကိး ဒီပုၢ်ဝဲၢ်တၢ်ကစီၣ်တခါနီၤ ကွဲးလီၤဝဲဒၣ်လၢ အဝဲဒၣ် New Life နီၤ Top New Life လၢ TV လၢယိၤကီၢ် တၢ်ဂ့ၢ်တခါအံၤန့ၣ် အဝဲဒၣ်ကဲထီၣ်ဝဲသးထီဘိကိးမုၢ်နံၤဃၣ်ဃၣ် ဘၣ်ဃးဝဲဒၣ်လၢ Cambodia အသုးကပူၤဆါမး ပကတဲမးဟဲ ဂီၤစုဂီၤခီၣ် ဟဲမၤအ့န့ထီၣ်ဝဲဒၣ်ယိၤသုးဖးသူအသး ဒီးခီဃီၤတန့ၢ်ဘၣ် ထံကီၢ်ဆၢလၢပှၤပာ်ပနီၣ်ဝဲ ဘၣ်ဆၣ်အဝဲသ့ၣ်ဟဲခီဃီၤဝဲဒၣ် ဒီးကတိၤတၢ်န့ၣ် အတၢ်ကတိၤန့ၣ်လၢ ဆဲးအဲးဒီးဒုးအ့န့ထီၣ်ဝဲဒၣ်ယိၤသုးဖးသူသး ဘၣ်ဆၣ်သနာ်က့နီၤ အဝဲဘၣ်ဃးလၢ แม่ทัพภาคที่ 2 နီၤ အဝဲဒၣ် ပကတဲယၤလဲၣ် သုးခိၣ်ဖးဒိၣ် ဘူၣ်စံဖးကျါန့ၣ် အဝဲဒၣ် တဲဝဲဒၣ် ပကထုးဃီၤက့ၤဝဲဒၣ် ပှၤကီၢ်ကၠီၣ်တဲၣ်ဖိအသး မ်အသုတမ့ၢ်လၢတၢ်သူၣ်အ့န့သးအ့န့ဒီးတၢ်လဲၤအလီၤတဲာ်လၢ Cambodia အဘၢပူၤတဂ့ၤနီၤ ပှၤသ့ၣ်တဖၣ်န့ၣ် သူၣ်ထီၣ်ဝဲဒၣ် တၢ်အ့ၣ်လိာ်ဆိးက့ ဒီး က့ၤတဲဝဲဒၣ်တၢ်ကစီၣ်လၢအတမ့ၢ်တတီဘၣ်သ့ၣ်တဖၣ် ဒီးကတိၤဟးဂီၤဝဲဒၣ်ယိၤအသုး ဒီးယိၤထံဖိကီၢ်ဖိသ့ၣ်တဖၣ် အဝဲဒၣ်န့ၣ်မ့ၢ် ကတဲမးလၢတၢ်ကစီၣ်လၢ သုးက့ခံအခိၣ် ဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ် ပကတဲယၤလဲၣ် โฆษก กองทัพบก နီၤ တၢ်လၢ โฆษก န့ၣ် ပစံးတၢ်န့ၣ်မ့ၢ်ဝဲ ပှၤကတိၤစွဲတၢ် လၢဝဲဒၣ်သုး ယိၤသုးတကပၤ ပှၤတဂၤန့ၣ် အဝဲဒၣ်အိၣ်ဒီးမူဒါလီၢ်လၤဒီး တမံၤဒီးမ့ၢ်သုးခိၣ်ဖးဒိၣ်တဂၤစ့ၢ်ကီးလၢအဝဲဒိတၢ်ဂီၤမူမးမး ဒီးဘၣ်တၢ်ဃုထၢအီၤလၢ တၢ်ကတိၤစဲတၢ်လၢအပူၤကွံာ်န့ၣ် ပကထံၣ်လၢ အဝဲလဲၤအိၣ်သကိးဒီးရဲၣ်ကျဲၤဝဲဒၣ်တၢ်ဂ့ၢ်လၢ Cambodia အဘၢၣ်စၢၤန့ၣ်လီၤ. တၢ်ဂ့ၢ်န့ၣ် တၢ်ဂ့ၢ်ကီအိၣ်ထီၣ်ဝဲန့ၣ် တပှဲၤန့ၢ်ဘၣ်ဒီပုၢ်ဝဲၢ်နီၤ. ဒီးဖဲမဟါတနံၤန့ၣ် คุณทักษิณ ชินวัตร န့ၣ် တဲဝဲဒၣ်သးဖၠးတဲကွံာ်တၢ်ရ့လိာ်မုာ်လိာ်ဒီး ဟုစ့န့ၣ်ဝံၤလံ, တၢ်ဘၣ်ထွဲန့ၣ်တအိၣ်လၢၤဘၣ်. ဘၣ်ဆၣ်သနာ်က့ ပကွၢ်က့ၤလၢ တၢ်ဟူးတၢ်ဂဲၤသ့ၣ်တဖၣ်န့ၣ် အဝဲဒၣ်တစ့ဘၣ်, တစ့နီတစဲးဘၣ်. အဃိသတးန့ၣ် တၢ်ကစီၣ်သန့ တဘျုးသန့ လၢ မတံၤၡိ online လၢ Top New Life အဝဲပာ်လီၤဝဲဒၣ်န့ၣ် တဲဝဲဒၣ်လၢ တၢ်တခါအံၤန့ၣ် ကဘၣ်အိၣ်ဝဲဒီး တၢ်ခူသူၣ်တမံၤမံၤမး လၢတၢ်အကိးညါပူၤန့ၣ် ဘၣ်မတၤဒ်လဲၣ်. Cambodia သုးန့ၣ် ဘၣ်ဟဲကတိၤဒုၣ်ဒွဲၣ်စံးအၢဝဲဒီးတၢ်လီၢ်တၢ်ကျဲလၢဘၣ်ထူၣ်ကွဲးနီၣ်လၢအအိၣ်ဝဲဒၣ်န့ၣ် အဝဲသ့ၣ်ဟဲဃီၤဝဲမးမးလီၤ. ဒီးမၤအ့န့ထီၣ်ဝဲဒၣ်ယိၤသုး ဒီးဆီၣ်ဝဲဒၣ်ယိၤသုးဖးသူအသးနါပှၢ် သနာ်က့ သုးဖးသူလၢပကိးလၢထးဖျါန့ၣ် အဝဲဒၣ်တဂုာ်လီၢ်ခံဘၣ်. ဘၣ်မတၤဒ်လဲၣ်, ပတၢ်လီၢ်တၢ်ကျဲန့ၣ်လီၤ. စံးဝဲဒၣ်ဒ်န့ၣ် ဒီးတၢ်အဂၤတမံၤန့ၣ် ဒုးဝဲဒၣ်ယိၤတဘူၣ်ဘၣ်, ပကတဲမး မ့မ့ၢ်ဒုးဝဲဒၣ်န့ၣ် ယိၤန့ၣ်ကဒုးက့ၤ ဘၣ်ဆၣ်သနာ်က့ ဒုးဝဲတဘူၣ်ဘၣ်အဃိသတးန့ၣ် ဟဲသူၣ်ထီၣ်ဝဲဒၣ် တၢ်အိၣ်သးလၢအတဃံတလၤဘၣ် ဒီးဆၢမုၢ်လၢ်ဝဲဒၣ်လၢယိၤန့ၣ် ကလဲၤပိာ်ထွဲအခံ ဒီးကဒုးအိၣ်ထီၣ် တၢ်အ့ၣ်လိာ်ဆိးက့ တကးဒံးဘၣ်, ဒီး Cambodia ပကတဲယၤလဲၣ် Phnom Penh Post န့ၣ် တၢ်ကစီၣ်သန့န့ၣ် ပာ်လီၤဝဲဒၣ်လၢ ယိၤအသုးန့ၣ် ဒုးအိၣ်ထီၣ်တၢ်ဘၣ်ဂ့ၢ်ဂူာ် တဲဝဲဒၣ်ဒ်န့ၣ်, မ့ၢ်ပှၤတဖု ပှၤတဒူၣ်လၢအ့ၣ်လိာ်ဆိးက့ဝဲဒၣ်ဒီး ယိၤအသုးလၢမုၢ်မဆါတနံၤအံၤညါန့ၣ်လီၤ. မ့မ့ၢ်ကန့ၣ် တၢ်မၤသးလၢယိၤကီၢ်တကပၤ မၤသးဒ်လဲၣ်နီၤ. တၢ်မၤသးလၢယိၤကီၢ်တကပၤဃီန့ၣ်ဒုး သုးခိၣ်ဖးဒိၣ်သ့ၣ်တဖၣ်န့ၣ်နီၤ လၢ ပကတဲမးသုးက့ခံအခိၣ်သနာ်က့န့ၣ် ဟ့ၣ်ပလီၢ်ဝဲဒၣ်ယိၤအသုး ဒီးပှၤကတိၤစဲတၢ်လၢ ယိၤသုးမုၢ်ဒိၣ်တကပၤန့ၣ် တဲဝဲပတဘၣ်လဲၤပိာ်ခံတဂ့ၤနီၤ. မ့တမ့ၢ်ဘၣ်န့ၣ် ပကလဲၤနုာ်လီၤဝဲဒၣ်လၢအဘၢပူၤအစှၤပူၤ ဒီးကဟးဂီၤဃုဝဲဒီးကီၢ်ကၠီၣ်တဲၣ်ဒီတဘ့ၣ်န့ၣ်လီၤ. တၢ်သံကွၢ်န့ၣ် အိၣ်ထီၣ်ဝဲဒၣ် လၢတၢ်ဂ့ၢ်တခါအံၤအဖီခိၣ် ဒီးတကးဒံးဘၣ်န့ၣ် အဝဲဒၣ်ယိၤတၢ်ကစီၣ်သန့သ့ၣ်တဖၣ်န့ၣ် ကတိၤဝဲဒၣ်စံးဝဲဒၣ်လၢမ့ၢ်ဝဲဒၣ် การเมืองระหว่างประเทศ တၢ်လၢ การเมืองระหว่างประเทศ န့ၣ် ပကတဲမးထံရူၢ်ကီၢ်သဲးလၢထံခံဘ့ၣ်ကီၢ်ခံဘ့ၣ် လၢအကျဲးစၢးသူၣ်ထီၣ်ဝဲဒၣ်လၢ ဒူဖိသဝီဖိ ဒီးပှၤထံဖိကီၢ်ဖိသ့ၣ်တဖၣ်ကအ့ၣ်လိာ်ဆိးက့လိာ်သး, ဒီးတၢ်သူၣ်ထီၣ်ဝဲအံၤ မ့ၢ်တၢ်သူၣ်ထီၣ်လၢ ဒုးအ့ၣ်လိာ်ဝဲဒၣ်ပှၤထံဖိကီၢ်ဖိလၢတဂၤကစၢ်အဲၣ်ထံအဲၣ်ကီၢ်လီၤ. ဝဲဒၣ်ပအဲၣ် Cambodia ဝဲဒၣ်ပအဲၣ်ယိၤအကီၢ်လီၤ. ဒီးတၢ်အ့ၣ်လိာ်ဆိးက့န့ၣ် ကလဲၤထီၣ်ဝဲအသး ထီထီၣ်ဝဲဒၣ်ရုရုန့ၣ်လီၤ. အဝဲန့ၣ်တခါဒီး ဆူအမဲာ်ညါတခါလၢအဲၣ်ဒိးပာ်ဖျါထီၣ်ဂုာ်ဒီပုၢ်ဝဲၢ်န့ၣ် ခဲအံၤန့ၣ် ပှၤ Cambodia သ့ၣ်တဖၣ် ပှၤလၢဟဲအိၣ်လၢယိၤကီၢ်သ့ၣ်တဖၣ်လၢ ဟူစ့စံးအီၤလၢဟးက့ၤတခီ ပကလုၢ်အီၣ်လုၢ်အီနၤဒီးပကဒုးဟ့ၣ်န့ၣ်လါလဲ လါဘူၣ်လါလဲသ့ၣ်တဖၣ်န့ၣ် ပှၤ Cambodia သ့ၣ်တဖၣ်န့ၣ် တူၢ်ဝဲတန့ၢ်လၢၤဘၣ်. ကၠီၣ်တဲၣ်ကိးဝဲဒၣ် ทุบกำแพง တၢ်ဒူၣ်န့ၣ်အိၣ်ဘူးဘူးလီၤ လၢ อุบลราชธานี အတၢ်လီၢ် လၢကီၢ်ရ့ၣ်အူဘိန့ၣ် အဝဲသ့ၣ်တဖၣ် တီၢ်လီၤပှီၢ်ဝဲတီၢ်ဒီးတပျံၤလၢယိၤအသုးဘၣ်. တဲဝဲဒၣ်ဒ်အံၤနီၤ ပကဟဲသံလၢကီၢ်ကၠီၣ်တဲၣ်ပူၤလီၤ. မ့မ့ၢ်ဘၣ်သၣ်ဝံၤလီၤဒိဒ်အံၤ ဒုးပအိၣ်လၢ Cambodia ကီၢ်န့ၣ် တၢ်အၢၣ်လီၤကီၢ်ခိၣ်အတၢ်အၢၣ်လီၤဒီးအတၢ်မၤထွဲန့ၣ် တဒ်သိးလိာ်သးဘၣ် တဲဝဲဒၣ်နီၤ. ပအိၣ်လၢကီၢ်ကၠီၣ်တဲၣ်န့ၣ် ပဒိးန့ၢ်ဘၣ်လါဘူၣ်လါလဲဒီးပအီၣ်ဘၣ်ပမံဘၣ်ဝဲဂ့ၤဂ့ၤဘၣ်ဘၣ်, ဒီးပဖိပလံၤသ့ၣ်တဖၣ်တသၣ်ဝံၤလီၤဒိဘၣ်. ဘၣ်ဆၣ်တုၤမ့ၢ်ပဟးက့ၤအိၣ်ဒ်သိးလၢပဒိၣ်အတၢ်မၢလီၤတဘျီဃီန့ၣ်နီၤ, ပတၢ်အီၣ်တၢ်အီဒီးတအိၣ်လၢၤဘၣ် ဒီးတၢ်ဘူၣ်တၢ်ငါလၢ ပကတူၢ်ငါသးလၢတနံၤဂီၢ်တနံၤဂီၢ်န့ၣ် ပှၤငါပှၤတအိၣ်စ့ၢ်ကီးဘၣ်နီၤ. သံဂ့ၤမူဂ့ၤ ပကဒိးဖီၣ်သးလၢယိၤသုး တဲဝဲဒၣ်, ဒီးအဝဲသ့ၣ်ဟဲဃီၤဝဲဒၣ်န့ၣ် ဒီးယိၤသုးဖီၣ်အန့ၣ်န့ၣ် အဂၤ 10 ဘျဲၣ်, တၢ်မဟါတနံၤ 16 ဂၤ, ကၢ်လဲၤကၢ်လီၤဂ့ၤန့ၣ် ဟဲအိၣ်လၢကီၢ်ကၠီၣ်တဲၣ်န့ၣ် တဲဝဲဒၣ်နီၤ ပအီၣ်ဘၣ်ဒံး ပတူၢ်ငါဘၣ်ဒံးဒီးပမၤ ပဒိးတူၢ်ငါသး ပဒိးလဲသးန့ၣ် ပန့ၢ်တလါလၢအကလးစှၤကတၢၢ်လီၤ. အဃိသတးန့ၣ် ပမ့ၢ်အိၣ်ဒံးလၢပထံပကီၢ်ခါအံၤန့ၣ် ပှၤငါပှၤတအိၣ်ဘၣ်, ပှၤတသ့ၣ်ညါပဟံၣ်ဖိဃီဖိအတၢ်သူတၢ်စွဲဘၣ်, ဟုသးလၢာ်ပှၤတသ့ၣ်ညါ သိလၢာ်ပှၤတသ့ၣ်ညါ, ဒ့ၣ်အုညၣ်ခါဒီး ပတတဲလၢၤဘၣ်တၢ်တခါန့ၣ်နီၤ. အဝဲသ့ၣ်ဟဲဒိးဖီၣ်ဝဲသးလၢယိၤအသုး, ဒီးပှၤတဟဲဃီၤဘၣ်, ဘၣ်ဆၣ်သနာ်က့ အဝဲသ့ၣ်ဂုာ်ကျဲးစၢးဟဲဃီၤဝဲဒ်သိးလၢ ကန့ၢ်ဘၣ်တၢ်ဘူၣ်တၢ်လဲကတူၢ်ငါဘၣ်လၢကီၢ်ကၠီၣ်တဲၣ်ပူၤန့ၣ်လီၤ. မ့ၢ်တၢ်ဂ့ၢ်လၢအကဲထီၣ်သး ဒီးမ့ၢ်ဝဲဒၣ် ဟူစ့ အတၢ်လီတၢ်ဝ့ၤဝဲဒၣ်အထံဖိကီၢ်ဖိသ့ၣ်တဖၣ် လၢကကွၢ်ထွဲဒီးကဟ့ၣ်ဝဲတၢ်ဘူၣ်တၢ်ငါ တၢ်နီၢ်ကီၢ်န့ၣ် အိၣ်ဝဲဒၣ်စှၤကီးဂၤပှၤလၢ အဘူၣ်တၢ်ဒီးအမံၤဒိၣ်သၣ်တုၤသ့ၣ်တဖၣ် လီၤဆီဒၣ်တၢ် YouTuber သ့ၣ်တဖၣ် ဒီးမၢဝဲတၢ်မၤတၢ်ကစီၣ် ပဲာ်ဝံပဲာ်နါ ပအၢပဲာ်သီဝဲကီၢ်ကၠီၣ်တဲၣ်, ပှၤက့ၤသ့ၣ်တဖၣ်န့ၣ် ပှၤတၢ်မၤတအိၣ်လၢၤဘၣ်. ပှၤတအီၣ်ဘၣ်မ့ၤလၢၤဘၣ် တဲညီလိၤလိၤနီၤ. ပှၤဟံၣ်ဖိဃီဖိန့ၣ် သၣ်ဝံၤလီၤဒိ အဃိသတးန့ၣ် တၢ်ဘံဘူစၢၤသၢခါအံၤန့ၣ် လၢ Cambodia ကီၢ်ဆၢ ပကတဲမးဖဲ อุบลราชธานี တတီၤလီၤနီၤ. จันทบุรี မး ศรีสะเกษ မး สระแก้ว မး ဒီဒူၣ်ဒီထၢဒံး. အဃိသတးန့ၣ် တၢ်ကစီၣ်န့ၣ် အခါအံၤန့ၣ် မ့ၢ်ဝဲဒၣ်တၢ်ခီၣ်ခါတၢတခါလၢ Cambodia န့ၣ် ဟဲဃီၤဆီၣ်သနံးဒီး ဟဲဃီၤဒိးဖီၣ်သးလၢယိၤသုး လၢတပျံၤလၢၤဝဲဒၣ်တၢ်ဘၣ်. တၢ်တူၢ်ငါမ့ၢ်အိၣ်ဒီးတၢ်န့ၢ်ဘူၣ်န့ၢ်လဲမ့ၢ်အိၣ်န့ၣ် အဝဲသ့ၣ်န့ၣ် တဘၣ်နီတမံၤဘၣ် တဲဝဲဒၣ်နီၤ. ပအိၣ်ပမၤပအီၣ် ပမ့ၢ်အိၣ်လၢ Cambodia ဒီး ပဟံၣ်ဖိဃီဖိကသၣ်ဝံၤလီၤဒိန့ၣ်လီၤ. အဝဲဒၣ်န့ၣ်မ့ၢ် ပှၤထံဖိကီၢ်ဖိ ပှၤသဝီဖိလၢ အဝဲ Cambodia ကၤပူၤဆါတကပၤ အတၢ်ပာ်ဖျါထီၣ်ဒီး လီၣ်ဖျါထီၣ်ဝဲအတၢ်သူၣ်ဒူသးဒူလၢတပျံၤလၢၤတၢ်ဖီၣ်ဘၣ် ဒီးဟဲဒိးဖီၣ်သးလၢယိၤသုး ဒ်သိးလၢကန့ၢ်ဘၣ်တၢ်ဖံးတၢ်မၤလၢယိၤကီၢ်န့ၣ်လီၤ. အကတၢၢ်တခါန့ၣ် မ့ၢ်ဝဲဒၣ်တၢ်ပဲာ်ထံနီၤဖး, တၢ်ပဲာ်ထံနီၤဖးန့ၣ် ပကတဲမးလၢထံခံဘ့ၣ်ကီၢ်ခံဘ့ၣ်အခိၣ် ဟူစ့မ့ၢ်ဂ့ၤ ဟူမါန့ၣ်မ့ၢ်ဂ့ၤ, ဒီးလၢကီၢ်ကၠီၣ်တဲၣ်တကပၤ ထၣ်စံၣ် ဒီး government န့ၣ် ကပျ့ၣ်ကမၤဘၣ်ဘျိးဘၣ်ဒါက့ၤတၢ်ဂ့ၢ်အဝဲဒ်လဲၣ်. တၢ်ကီတၢ်ခဲတၢ်လီၤတိၢ်ဒီးတၢ်သၣ်ဝံၤလီၤဒိန့ၣ် အိၣ်ဝဲဒၣ်လၢ ပှၤ Cambodia ဖိသ့ၣ်တဖၣ် အဖီခိၣ်, မ့ၢ်လံန့ၣ်ဒီး ပှၤကီၢ်ကၠီၣ်တဲၣ်ဖိလၢအမၤမုၢ်ကျိၤဝဲၤကွာ်လၢအလဲၤဆါတၢ်လၢ Cambodia သ့ၣ်တဖၣ်န့ၣ် ဘၣ်ကီဘၣ်ခဲဝဲဒၣ်. ခဲအံၤန့ၣ် ယိၤအတၢ်ဖိတၢ်လံၤသ့ၣ်တဖၣ် တၢ်အီၣ်တၢ်အီဒီးတၢ်သူတၢ်စွဲသ့ၣ်တဖၣ်န့ၣ် လီၤမၢ်ဝဲဒၣ်လၢ Cambodia ကီၢ်ပူၤ, ဒီးပှၤ Cambodia ဖိသ့ၣ်တဖၣ်န့ၣ် လီၤကီဝဲဒၣ်လၢယိၤအတၢ်ဖိတၢ်လံၤ ဘၣ်မတၤဒ်လဲၣ် အပတီၢ်တုၤဒီးအဝဲသူအီၣ်ညီနုၢ်ဝဲ, ပကတဲမး ညီညီဖိန့ၣ် တၢ်အီၣ်တၢ်အီ တၢ်သူတၢ်စွဲ ဘုဘ့ၣ်ဘုသး ဒီးရိၣ်ဒံသ့ၣ်တဖၣ်, ဒီးသိသ့ၣ်တဖၣ်, ဒီး လၢဃုာ်ဒီးမၤတၢ်မၤမၢ်သ့ၣ်တဖၣ်, အဝဲသ့ၣ်ပံးဝဲဒၣ်ယိၤအတၢ်ဖိတၢ်လံၤသ့ၣ်တဖၣ်န့ၣ်ဧါနီၤ, ဒီးဘၣ်ကီဘၣ်ခဲဝဲဒၣ်အထံဖိကီၢ်ဖိဒိၣ်မးန့ၣ်လီၤ. မ့မ့ၢ်လၢယိၤတကပၤဒုး ယိၤအဖီၣ်သဲး ယိၤအသထ့လၢအလဲၤ ลงทุน အလဲၤပာ်လီၤ အလဲၤဆါတၢ်သ့ၣ်တဖၣ်န့ၣ် တဟးထီၣ်ကတိၤတၢ်နီတမံၤဒံးဘၣ်. ဘၣ်ဆၣ်သနာ်က့နီၤ လၢ Cambodia အကီၢ်န့ၣ် တၢ်သၣ်ဝံၤလီၤဒိအိၣ်ထီၣ်ဝဲဒၣ်လၢမုၢ်မဆါတနံၤညါခီဖျိလၢ ခိၣ်နၢ်ခံကပၤ ထံခံဘ့ၣ်ကီၢ်ခံဘ့ၣ် အတၢ်ဖီၣ်ဃံးဝဲဒၣ်ထံဆၢကီၢ်ဆၢ ဒီးဒုးကဲထီၣ်ဝဲတၢ်ကီတၢ်ခဲလၢအထံဖိကီၢ်ဖိန့ၣ်လီၤ. ကတဲမးပှဲၤန့ၣ်လီၤနီၤ ဒီပုၢ်ဝဲၢ်မ့ၢ်ပိာ်ထွဲတၢ်ကစီၣ်ဒုး ကိးမုၢ်နံၤဒဲးလီၤ. ဘၣ်ဃးလၢသုး ကပူၤဆါ Cambodia တကပၤန့ၣ် ဃုတၢ်အ့ၣ်လိာ်ဒီးယိၤအသုးမးမး, သနာ်က့နီၤ ယိၤအသုးခိၣ်သုးက့ခံအခိၣ်န့ၣ် စံးဝဲဒၣ်လၢ ပသုးဖိသံၣ်ဖိသ့ၣ်တဖၣ်လၢအအိၣ်လၢတၢ်မဲာ်ညါန့ၣ် မ့ၢ်ပှၤလၢအအိၣ်ဒီးတၢ်စွံကတုာ်, ပကတဲမး อดทน ความอดทน အိၣ်ဒီးတၢ်စွံကတုာ်တလီၤတဲာ်လၢ Cambodia အသုးအဘၢပူၤဘၣ်န့ၣ်လီၤ. ဒီးကွဲဃီၤကိးဃီၤဝဲဒၣ်ထံဖိကီၢ်ဖိသ့ၣ်တဖၣ်လၢတဘၣ်ပျုၢ်ပီၢ်ဝဲဒၣ် Cambodia အခံတဂ့ၤ. ပှၤသ့ၣ်တဖၣ်အံၤန့ၣ် တဘူၣ်ဒၣ်လၢတၢ်မဲာ်ညါဘၣ်, ဘၣ်ဆၣ်သနာ်က့ က့ၤလိာ်ကွဲဝဲဒၣ်လၢ social media ဒ်သိးလၢ ကီၢ်ကၠီၣ်တဲၣ်န့ၣ် ကဟးဂီၤဒၣ်ဝဲန့ၣ်လီၤ. တၢ်ဂ့ၢ်တခါအံၤ ဆှၢထီၣ်ဝဲဒၣ်ဆူ ကီၢ်ကၠီၣ်တဲၣ်အခိၣ်အနၢ်အပူၤ, ပကတဲယလဲၣ်နီၤ, အခိၣ်အနၢ်ကဘၣ်ဖံးစံးဝဲတၢ်ဂ့ၢ်သ့ၣ်တဖၣ်အံၤ, မ့ၢ်သုဂဲၤတၢ်ဂ့ၢ်မတၤဒ်လဲၣ်. တၢ်ဒုးတၢ်ယၤတမ့ၢ်မဲာ်သကိးကိးမဲာ်ဘၣ်, ကမ့ၢ်ဝဲတၢ်ဒုးတၢ်ယၤလၢ psychology အတၢ်ဒုးဧါ ပတသ့ၣ်ညါဘၣ်, ဘၣ်ဆၣ်သနာ်က့ ဒုးဘၣ်ဒိနထံဖိကီၢ်ဖိဒီးပှၤထံဖိကီၢ်ဖိန့ၣ်တဂ့ၤ. အဃိသတးန့ၣ် မ့ၢ်ဝဲဒၣ် homework การบ้าน တခါလၢ ထံကီၢ်အခိၣ်နၢ်ခံကပၤ ကဘၣ်ဖံးက့ၤဝဲဒၣ် ကဘၣ်မၤစဲမၤလ့က့ၤဝဲ လီၤတံၢ်လီၤဆဲး ဒ်သိးလၢသုတကဲထီၣ်တၢ်ကီတၢ်ခဲဒိၣ်နီၢ်အံၤတဂ့ၤန့ၣ် သုးတၢ်မဲာ်ညါသ့ၣ်တဖၣ်ဒီး သုးခိၣ်သ့ၣ်တဖၣ် ဟ့ၣ်ထီၣ်ဝဲဒၣ် တၢ်မၤတခါအံၤနီၤ homework တခါအံၤဆူ ကီၢ်ကၠီၣ်တဲၣ်အကီၢ်ခိၣ် ဒီး Cambodia အကီၢ်ခိၣ်ကဘၣ်ပျ့ၢ်က့ၤဝဲတၢ်ဂ့ၢ်တခါအံၤ, မ့ၢ်တပျ့ၢ်မ့ၢ်တန့ၢ်ဘၣ် မ့ၢ်တဘှါစှဲမ့ၢ်တန့ၢ်ဘၣ်န့ၣ် တၢ်သၣ်ဝံၤလီၤဒိဒီးတၢ်အ့ၣ်လိာ်ဆိးက့န့ၣ် ကအါထီၣ်ဝဲဒၣ်လၢ Cambodia ကီၢ်တကးဒံးဘၣ် ကဘၣ်ထံးဝဲဒၣ်ဒီးကီၢ်ကၠီၣ်တဲၣ် သမၢတသ့ဘၣ်န့ၣ်လီၤ. စံးဝဲဒၣ်ဒ်န့ၣ်နီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ အဝဲဒၣ်မ့ၢ်ထံရူၢ်ကီၢ်သဲးလၢထံခံဘ့ၣ်ကီၢ်ခံဘ့ၣ်လၢအ့ၣ်လိာ်သး ကတဲပျးဒီပုၢ်ဝဲၢ်ပှဲၤန့ၣ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.